Okay ဒီပုၢ်ဒီဝဲၢ်နီၤ, ဟါလၢအဂ့ၤကိးဂၤဒဲးနီၤ, တဟါညါဒ်ပထံၣ်လိာ်ကဒီးသးလၢတၢ်ကစီၣ်လံနီၤ. သနာ်က့တချုးလၢပကလဲၤလၢတၢ်ကစီၣ်ဒံးဘၣ်န့ၣ် လီၤဆီဒၣ်တၢ်နီၤ ဆၢကတီၢ်ခဲအံၤဒုနီၤ, မ့မ့ၢ်လၢပှၤအိၣ်ဝဲဒၣ်လၢ ကီၢ်အမဲရကၤအခၢၣ်သးတတီၤတဖၣ်ဒုနီၤ တၢ်ကိၢ်ဒိၣ်မးနီၤ, တၢ်တသီခံသီဒု တၢ်ကကိၢ်ဖးဒိၣ်, တကးဒံးဘၣ်ခဲအံၤဒီး ထံကျိသ့ၣ်တဖၣ်ဒိၣ်မးနီၤ, ထံဒိၣ်ခိၣ်ယွၤလီၤ. လီၤဆီဒၣ်တၢ်လၢ Missouri အကျိမးနီၤ, အဝဲဒိၣ်လီၤယွၤလီၤဖးဒိၣ်ညါ. ပှၤလၢအိၣ်လၢဘူးဒီး Missouri ကီၢ်ခိၣ်သ့ၣ်တဖၣ်ဒုခဲဒု တနီၤဒုတၢ်ကီတၢ်ခဲအိၣ်ဝဲဒၣ်လၢ အဝဲသ့ၣ် အဝဲတၢ်သူၣ်ထီၣ်ဘှီထီၣ်သ့ၣ်တဖၣ် တၢ်ဖံးအီၣ်မၤအီၣ်အလီၢ်သ့ၣ်တဖၣ်ဒုနီၤ ထံလုၢ်ဘၢဝဲအိၣ်ဝဲလီၤမးနီၤ. သနာ်က့မ့မ့ၢ်လၢ ပှၤကညီဒုအါတက့ၢ်လၢပူၤဖျဲးလီၤ. ဘၣ်မနုၤအဃိလဲၣ် အဝဲဒၣ်တၢ်ဟ့ၣ်ပလီၢ်ဆိမးနီၤ, အဃိန့ၣ် တၢ်ကဲထီၣ်သးလၢမူခိၣ်ကလံၤသီၣ်ဂီၤတပၤစ့ၢ်ကီး မ့ၢ်တၢ်လီၤဘၣ်ယိၣ်စ့ၢ်ကီးန့ၣ်လီၤ. Okay ဒ်လဲၣ်ဒ်လဲၣ်အီၤဒု တၢ်လၢန့ဆၢၣ်တၢ်အိၣ်သးအီၤဒုန့ၣ် ပတဲတသ့ဘၣ်နီၤ, ကလဲၤသးဒ်လဲၣ်ဒ်လဲၣ်. အဃိန့ၣ် တဟါညါအီၤဒုန့ၣ် ပကလဲၤဝဲလၢတၢ်ကစီၣ်, တနံၤညါဒုတၢ်ကိၢ်ဒိၣ်မး မ့ၢ်တဲလၢဟိတၢ်ကိၢ်ဖးဒိၣ်ညါ. အဝဲပကလဲၤဝဲလၢတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုန့ၣ် တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ် တၢတပတီၢ်န့ၣ် ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်လၢကီၢ်ပူၤတကပၤ, လီၤဆီဒၣ်တၢ်လၢအမ့ၢ်ဝဲဒၣ်ပသ့ၣ်ညါဝဲဒၣ်လၢအဝဲဒၣ် အဝဲသိလ့ၣ်လၢအတီဝဲဒၣ်ပနံာ်တၢ်ကၤသ့ၣ်တဖၣ် အတၢ်လ့ၣ်လိၤက့ၤထီၣ်ဝဲဒၣ်လၢပသ့ၣ်ညါဝဲဒၣ်လၢ အဝဲဒၣ် တီနီၢ်ကစၢၢ်ကျဲလီၢ်လံၤတကပၤမးနီၤ, ခီပညီလၢ အဝဲဒၣ်ဘၣ်လ့ၣ်လိၤဝဲဒၣ်လၢကီးကရ့းဒီး မၠၣ်ဝတံၤအဘၢၣ်စၢၤကျဲလီၢ်လံၤ ပှၤလၢလ့ၣ်လိၤသ့ၣ်တဖၣ်န့ၣ်မးနီၤ လၢဃ့ၡါကျဲတပၤန့ၣ် အသ့ၣ်ဘၣ်ဟ့ၣ်ဝဲဒၣ်တၢ်ခိတၢ်သွဲန့ၣ်ခဲအံၤန့ၣ် အဝဲ အစးတဖၣ်အစးလၢပှၤဖီၣ်စုကဝဲၤသ့ၣ်တဖၣ် gate သ့ၣ်တဖၣ်မးနီၤ. အဃိတၢ်န့ၣ် အဝဲတၢ်ဂ့ၢ်တၢ်ကျိၤခါ တၢ်ဂ့ၢ်တၢ်ကျိၤတၢ်ကစီၣ်တခါ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲသုးက့ခံဟီၣ်ကဝီၤပူၤအီၤဒ်န့ၣ် လၢအပူၤကွံာ်ပတဲဝဲဒၣ်လၢကဲဘါအသုးမးနီၤ. ကဲဘါအသုးလၢအလဲၤထီၣ်သုးတၢ်မၤလိဟးက့ၤလီၤသ့ၣ်တဖၣ်န့ၣ် တနီၤဒုလီၤမူဒါအိၣ်ဝဲလၢသုးမီၤစိရိၤ အတၢ် အဝဲစုဒုၣ်စုတီၤဖီလာ်တၢ်ဖံးတၢ်မၤသ့ၣ်တဖၣ်အိၣ်ဝဲ. ဘၣ်ဆၣ်သနာ်က့အပှၤလၢအဟးက့ၤအိၣ်ဝဲဒၣ်လၢသဝီပူၤသ့ၣ်တဖၣ် ဟးက့ၤအိၣ်က့ၤလၢသဝီပူၤ ကအိၣ်ဝဲအဂၤ 50 န့ၣ် သုးမီၤစိရိၤဆဲးကျိးက့ၤအဝဲသ့ၣ်လၢကလဲၤလီၤက့ၤမူဒါ ဒီးကဖံးတၢ်မၤလၢသုးမီၤစိရိၤစုဒုၣ်စုတီၤ ဘၣ်ဆၣ်တလဲၤဝဲနီတဂၤလၢၤဘၣ် တၢ်ဂ့ၢ်တၢ်ကျိၤတခါန့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တဟါညါအံၤတၢတပတီၢ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်န့ၣ်မ့ၢ်ဝဲဒၣ်ဒ်အံၤမးနီၤ, ပသ့ၣ်ညါဝဲဒၣ်လၢ ကီးတရံးဒီးမၠၣ်ဝတံၤအဘၢၣ်စၢၤကျဲမုၢ်လီၢ်လံၤ ပှၤဖီၣ်စုကဝဲၤကရၢတဖၣ် ထၢအါထီၣ်ဝဲဒၣ်ခိသွဲဘၣ်ဃးလၢသိလ့ၣ်တီပနံာ်တၢ်ကၤတၢ်ဖိတၢ်လံၤလ့ၣ်လိၤက့ၤထီၣ်သ့ၣ်တဖၣ်န့ၣ်လီၤ တဲဝဲဒၣ်မးနီၤ. ခီဖျိကီးတရံးဒီးမၠၣ်ဝတံၤအဘၢၣ်စၢၤန့ၣ် အ့ရှါကျဲမုၢ်သီတကပၤန့ၣ် တၢ်ဒုးတၢ်ယၤအဃိ ဘၣ်တၢ်ပံးဝဲဒၣ်ဒံးအဃိ မၠၣ်ဝတံၤဒီးကီးတရံးသိလ့ၣ်ကျဲမုၢ်လီၢ်လံၤတကပၤ သိလ့ၣ်ဖးဒိၣ်လၢ အတီၢ်ဝဲဒၣ်ပနံာ်တၢ်ကၤ အဝဲ ကုန်ပစ္စည်းကား သ့ၣ်တဖၣ်မးနီၤ လ့ၣ်လိၤက့ၤထီၣ် က့ၤထီၣ်က့ၤလီၤတဖၣ်န့ၣ် ပှၤဖီၣ်စုကဝဲၤကရၢ ပှၤဖီၣ်စုကဝဲၤကရၢလၢအစီလီၤဝဲဒၣ်တၢ်သမံသမိးအ gate လၢကျဲဖီခိၣ်တဖၣ်န့ၣ် ဃ့ဝဲဒၣ်မးနီၤ ကါဖးဒိၣ် ဃ့ဝဲဒၣ်မးနီၤ ဃ့အဝဲတဖၣ်န့ၣ် ဃ့ဝဲဒၣ်ကါဖးဒိၣ်တခိၣ်န့ၣ် ထီၣ်ဘးဝဲဒၣ်စ့ပယီၤ တကလီၢ်ဘျဲၣ်န့ၣ်လီၤ. တကလီၢ်ဘျဲၣ် တကလီၢ်ဘျဲၣ်န့ၣ်လီၤ တဲဝဲဒၣ်မးနီၤ. ကါဖိကါဖးဒိၣ်တခိၣ်န့ၣ် မ့မ့ၢ်ကါဖိတခိၣ်န့ၣ် sorry ထီၣ်ဘးဝဲဒၣ်တကလီၢ်ဘျဲၣ်လီၤ. ဒီးနီၢ်မ့မ့ၢ်ပှၤနီၢ်သိလ့ၣ်ဖးဒိၣ်ကစၢ်တဂၤစံးဝဲဒၣ် မ့မ့ၢ်လၢကါဖးဒိၣ် မ့မ့ၢ်လၢကါဖိန့ၣ်တခိၣ်န့ၣ်တကလီၢ်ဘျဲၣ် ဒီးမ့မ့ၢ်လၢကါဖးဒိၣ်န့ၣ် မ့မ့ၢ်လၢကါဖးဒိၣ်တဖၣ်န့ၣ် အခီၣ်ပာ်ဃုပာ်ဆူအဖီခိၣ် ခီပညီအဘ့မ့ၢ်အါန့ၢ်ဃုဘ့န့ၣ်ဝံၤလီၤမးနီၤ. အဘ့မ့ၢ်အါန့ၢ်ဃုဘ့မ့ၢ်ကဲထီၣ်ဒ်သိး ဒိနါ ဆီၣ်ဖ့ဂၤ စဲးဖ့ဂၤသ့ၣ်တဖၣ်န့ၣ်အီၤဒ်န့ၣ် မၠၣ်ဝတံၤဒီးကီးကရံးအဘၢၣ်စၢၤန့ၣ် ဘၣ်ဟ့ၣ်ဝဲဒၣ်ပှၤသ့ၣ်တဖၣ်န့ၣ် ဘၣ်ဟ့ၣ်ဝဲဒၣ်အီၤဒ်န့ၣ် လၢလီၤဆီဒၣ်တၢ်ဖဲတီနီၢ်ကစၢၢ်ခိၣ်ကိးဒၣ်လၢပှၤဖီၣ်စုကဝဲၤအ gate လၢအမ့ၢ်ဝဲဒၣ် ကိးဒၣ် အလဲၤဘိတဲ အလဲၤဘိတဲ gate ဖဲန့ၣ်မးနီၤ. ဖဲန့ၣ်န့ၣ် ကါလၢအတီၢ်တၢ်ဖိတၢ်လံၤကါဖးဒိၣ်တဖၣ်န့ၣ် တခိၣ်န့ၣ် မ့ၢ်ခီတဲာ်ဝဲတဝီန့ၣ် ဘၣ်ဟ့ၣ်ဝဲဒၣ် စ့ပယီၤန့ၣ် တဝီန့ၣ် 4 ကလီၢ် တုၤလၢ 12 ကလီၢ်ကးမးနီၤ. 4 ကလီၢ် 12 ကလီၢ်တဖၣ် အဖိညါဒီပုၢ်ဒီဝဲၢ်မးနီၤ. ကမ့ၢ်အဖိဆံးအါဖးဒိၣ်ညါ နမ့ၢ်နုာ်လီၤဝဲဆူ မၠၣ်ဝတံၤဝ့ၢ် ဃ့ၡါ gate တကပၤနာ်က့ နဘၣ်ဟ့ၣ်ဒုးစ့စ့ၢ်ကီး အဝဲနဘၣ်ဟ့ၣ်ဒုးစ့ၢ်ကီးဝဲဒၣ် ဒ်သိးသိးဒီး အဝဲဒၣ်ဖဲတၢ်လီၢ်ဟီၣ်ကဝီၤ ဒီးကိးဝဲဒၣ်မုၣ်ကီၤလၢတၢ်ပျိခိၣ်နီၤ အလဲၤဘိတဲအ gate ဖဲန့ၣ်စ့ၢ်ကီး ဒ်သိးသိးစ့ၢ်ကီးန့ၣ်လီၤ. သနာ်က့မ့မ့ၢ်လၢပှၤလၢဖံးတၢ်မၤလၢကီၢ်ချၢအဂီၢ်ဒီး ဒ်န့ၣ်ဒုးလၢအဂီၢ်တမ့ၢ်တၢ်နီတမံၤဘၣ်မးနီၤ. တၢ်အကလီၢ် 10 12 ကလီၢ် ဘၣ်ဆၣ်သနာ်က့တဘျီတ့ၢ်အခါလၢနလဲၤဘီဘုခ့ နလဲၤအိၣ်ဘၣ်လၢဒဲကဝီၤပူၤဒု က့လုၢ်က့ပှ့ၤဒုကသ့ၣ်ညါဘၣ်ဝဲလီၤမးနီၤ. အဃိတၢ်န့ၣ် ကီၢ်ပယီၤပူၤစ့ၢ်ကီး လၢအလီၢ်အိၣ်လီၢ်အိၣ်တၢ်သူတၢ်စွဲန့ၣ်မးနီၤ ပှၤကမျၢၢ်ဖိသ့ၣ်တဖၣ်ဘၣ်ဟ့ၣ်ဒၣ်ဝဲန့ၣ် အဘူးလဲဖးအါညါမးနီၤ. တၢ် 4 ကလီၢ်တုၤလၢ 12 ကလီၢ်န့ၣ် မ့ၢ်တၢ်ညီစ့ၢ်ကီးဘၣ်မးနီၤ. ဟီၣ်ကဝီၤတၢ်အိၣ်သးလၢနကဃုကျိကဃုစ့ဖဲန့ၣ် ဒီးတၢ်ဂ့ၢ်ဝဲန့ၣ်စ့ၢ်ကီးန့ၣ်လီၤ. နမ့ၢ်အခီပညီန့ၣ် ဘၣ်ဟ့ၣ်လၢ gate လၢတၢ်လူၢ်ခိၣ်န့ၣ် ဘၣ်ဟ့ၣ်လံ, ဒီးနမ့ၢ်နုာ်လီၤဘူးဝဲလၢဃ့ၡါမၠၣ်ဝတံၤတပၤနာ်က့ နဘၣ်ဟ့ၣ်ဝဲဒ်သိးသိးန့ၣ်လီၤ တဲဝဲဒၣ်, န့ၣ်လီၤ တဲဝဲဒၣ်မးနီၤ. နမ့ၢ်နုာ်လီၤလၢ ဃ့ၡါမၠၣ်ဝတံၤတပၤန့ၣ် နဘၣ်ဟ့ၣ်ဒ်သိးသိး ဒ်အဝဲဒၣ် အဝဲတၢ်လၢတီနီၢ်ကစၢၢ်ခိၣ်ကိးဝဲဒၣ်လၢမနုၤလဲၣ် အလဲၤဘိတဲနီၤ gate ဖဲန့ၣ်စ့ၢ်ကီး ဒ်သိးသိးန့ၣ်လီၤ တဲဝဲဒၣ်. ပှၤနီၣ်သိၣ်လ့ဖိလၢဖးအါဒီးမၠၣ်ဝံၤဒံးအဘၢၣ်စၢၤတဂၤစံးဝဲဒၣ်န့ၣ်လီၤ. အဝဲသ့ၣ်ပာ်ပနီၣ်ဝဲအိၣ်စ့ၢ်ကီးလီၤ. ကါ အပာ်ပနီၣ်ဝဲဒၣ်အိၣ်စ့ၢ်ကီး ကါတီၢ်တၢ်ဖိတၢ်လံၤလၢ စံးတဖၣ်န့ၣ်ဒုး တခိၣ်ဒုး ဘၣ်ဟ့ၣ်ဝဲတကလီၢ်, တကလီၢ်တုၤလၢခံကလီၢ်ထဲန့ၣ်ညါမ့ၢ်နီၤ, တကလီၢ်တုၤလၢခံကလီၢ်ထဲန့ၣ်, ဒီးမ့မ့ၢ်ကါဖးဒိၣ်လၢ အဝဲဃု အဝဲစဲးဘ့ကါ အဝဲဆီၣ်ဘ့ကါခီၣ်ဖၣ်ဃုဖၣ်ဘၣ်န့ၣ်ဘီဒုးန့ၣ် လွံၢ်ကလီၢ်တုၤ sorry လွံၢ်ကလီၢ်တုၤလၢ 12 ကလီၢ် ဘၣ်ဟ့ၣ်ဝဲဒၣ်မ့ၢ်နီၤ. ကါတခိၣ်ဒီးတခိၣ်န့ၣ် တၢ်ဃ့အီၣ်ဝဲဒၣ်ခိသွဲန့ၣ် PDF ဒီး KNU ပာ်ဖှိၣ်ဃ့ဝဲဒၣ်န့ၣ်လီၤ. သ့ၣ်အဝဲကမျၢၢ်တဖၣ်စံးဝဲ ခီပညီမ့မ့ၢ်လၢတၢ်လူၢ်ခိၣ်ဒီး နမ့ၢ်လဲၤခီဘၣ်လၢ KNU ဒီး PDF ဟီၣ်ကဝီၤဖဲန့ၣ်ဒီး KNLA သုးသ့ၣ်တဖၣ်ဆီလီၤသးဒီး ပှၤဃ့နၤလီၤမ့ၢ် ပှၤဃ့ဝဲဒၣ်န့ၣ်လီၤ. ကျဲလီၢ်လံၤနီၤ တၢ်သမံသမိးအဂ့ၤတဖၣ်န့ၣ် လၢအပူၤကွံာ်န့ၣ် တဲဒၣ် အိၣ်ဝဲဒၣ်ဒီးသုးမီၤစိရိၤ ဒီးသုးမီၤစိရိၤစုဒုၣ်စုတီၤအဖီလာ် ပှၤလၢမၤသကိးတၢ်ဒီးသုးမီၤစိရိၤ ခီပညီပှၤလၢတဘၣ်ဃးဒီး KNU ဘၣ် မၤသကိးတၢ်သုးမီၤစိရိၤအပှၤသ့ၣ်တဖၣ်န့ၣ် အဝဲသ့ၣ် မ့ၢ်နီၤ အဝဲသ့ၣ်သ့ၣ်တဖၣ်န့ၣ် ပသ့ၣ်ညါလၢအဝဲသ့ၣ်အိၣ်ဒီးသုးမီၤစိရိၤဖဲ သုးမီၤစိရိၤတဖၣ်န့ၣ် ဆီလီၤဝဲဂ့ၤ အိၣ်ခိးဝဲဂ့ၤထၢဝဲခိသွဲ ဘၣ်ဆၣ်တဘျီညါ ခီဖျိလၢတၢ်ဒုးဖျိးအံၤဝဲသုးမီၤစိရိၤသ့ၣ်တဖၣ်အဃိသတးဒီး ပှၤလၢအိၣ်ခိး က့ၤနုာ်လီၤက့ၤ ထၢက့ၤခိသွဲ ဆီလီၤက့ၤအသးလၢတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် မ့ၢ်ဝဲဒၣ် KNU KNLA အသုးဒီး PDF အသုးသ့ၣ်တဖၣ်လီၤ. သနာ်က့ အဝဲသ့ၣ်န့ၣ်တထၢတၢ်ရၢရၢစၢၢ်စၢၢ် ဒီးတထၢဝဲဒ်သိးလၢ သုးမီၤစိရိၤဒီးပှၤလၢအပူၤကွံာ်ထၢဘၣ်. အဝဲတမ့ၢ်လၢအထၢဝဲလၢအဒိၣ်အမုၢ် ဒိၣ်ဒိၣ်မုၢ်မုၢ်လၢကဃ့ဆူၣ်ဃ့စိၤဝဲယါန့ၣ်တအိၣ်ဘၣ်. ဒ်အလီၢ်အိၣ်အသိးန့ၣ် ဃ့ဝဲဒၣ်စ့ၢ်ကီးလီၤန့ၣ် ဟီၣ်ကဝီၤဖဲ ပှၤအိၣ်ဖဲန့ၣ်တဖၣ်စ့ၢ်ကီး ဒီးပှၤလၢဃိထံသ့ၣ်တဖၣ်စ့ၢ်ကီးစံးဝဲဒၣ်န့ၣ်လီၤ. သနာ်က့နီၤ မ့မ့ၢ်လၢ တၢ်ဃ့ဝဲပှၤသိလ့ၣ်ကစၢ်သ့ၣ်တဖၣ်န့ၣ် တၢ်တဃ့ဝဲကိၢ်ဃ့ဝဲဂီၤဘၣ်. ဃ့ဝဲ အဝဲ ဖဲ အကြၢးအဘၣ်နီၢ်နီၢ်ဒီး ဟီၣ်ကဝီၤပူၤဒုးခိသွဲအိၣ်ခဲလၢာ်လီၤမ့ၢ်နီၤ. အဝဲတၢ်လီၢ်ဟီၣ်ကဝီၤခဲလၢာ်လီၤ. ကီၢ်အမဲရကၤနာ်က့သ့ၣ်န့ၣ် ဟ့ၣ် tax နာ်က့သ့ၣ်ဂ့ၤ မ့မ့ၢ်လၢနမ့ၢ်လဲၤဝဲဒၣ်လၢ East Coast တဖၣ်န့ၣ်မ့ၢ်နီၤ East Coast State တဖၣ်န့ၣ် နနုာ်လီၤတူာ်ပူၤအီၤဒီးနဘၣ်ဟ့ၣ်လီၤ နဟးထီၣ်ဒီးနဘၣ်ဟ့ၣ်လီၤ. အဝဲန့ၣ်ခိသွဲက့ၤသ့ၣ်တဖၣ်န့ၣ် သနာ်က့လၢကျဲပူၤတအိၣ်ဘၣ် သနာ်က့ လၢ street tax န့ၣ် နဘၣ်ဟ့ၣ်လီၤနီၤ အဝဲန့ၣ် သနာ်က့ဒီးဟီၣ်ကဝီၤဝဲဒီး ပမ့ၢ်တဲလၢနဒုးန့ၢ်နပၢန့ၢ်လံဒီး အဝဲ နတၢ်ပၢန့ၢ်နဃ့သ့လီၤမ့ၢ်နီၤ လၢအလီၢ်အိၣ်လီၢ်အိၣ်ဒ်န့ၣ် ဒီးအဝဲမ့မ့ၢ်လၢ PDF KNLA KNU တပၤဒီး အဝဲဃ့ဝဲအိၣ်စ့ၢ်ကီး ဃ့ဝဲဒီးတမ့ၢ်လၢဃ့ကိၢ်ဃ့ဂီၤဃ့အါဝဲဘၣ်နီၤ အပှၤနီၣ်သိလ့ၣ်တပၤစံးဝဲ ဒီးပှၤဟီၣ်ကဝီၤဖိဖဲန့ၣ်သ့ၣ်တဖၣ်လၢ အဟူးဂဲၤလၢဒ်အံၤတပၤစံးဝဲလီၤ. ဒီးပနံာ်တၢ်ကၤကျဲမုၢ်ဖးဒိၣ်လၢအ့ရှါကျဲမုၢ်အံၤနီၤ ဘၣ်တၢ်ပ့ၤအီၤဝဲဒံးအဃိ ကျဲအဂၤနီၤ ကစၢၢ်ကျဲပှၢ်လၢ်ကျါကျဲတဖၣ်န့ၣ် ဟးဂီၤ ဘၣ်ဆၣ် ကျဲတဖၣ်ဟးဂီၤအါအါဂီၢ်ဂီၢ်ဘၣ်ဆၣ်သနာ်က့ သိလ့ၣ်တဖၣ်ဘၣ်လ့ၣ်လိၤဝဲလၢသဝီတဖျၢၣ်တဖျၢၣ်အဘၢၣ်စၢၤတဖၣ်အဃိ ပှၤဘၣ်ဟ့ၣ်ပၠးအခိသွဲလၢသဝီတဖျၢၣ်တဖျၢၣ်အဘၢၣ်စၢၤအိၣ်ဝဲစ့ၢ်ကီးလီၤ. တကးဒံးဘၣ် နမ့ၢ်နုာ်လီၤလၢမၠၣ်ဝတံၤဝ့ၢ်ဟီၣ်ကဝီၤ BGF က့ၤတဖၣ်နာ်က့ နဘၣ်ဟ့ၣ်ဝဲခိသွဲဒိၣ်ဒိၣ်မုၢ်မုၢ်န့ၣ်လီၤ. ဒ်န့ၣ်အသိး ဃ့ရှါဒီး အလဲၤဘိဒဲက့ၣ်တဖၣ်န့ၣ် ကါဖးဒိၣ်တဖၣ်န့ၣ် ဖဲန့ၣ် ပသ့ၣ်ညါလၢ BGF က့ၤသ့ၣ်တဖၣ်ဖဲန့ၣ် အိၣ်ဖဲဒီဒူၣ်ဃ့ဝဲဒၣ် အဝဲတၢ်ဖိတၢ်လံၤပာ်မ့ၢ်ဂ့ၤ အတပာ်ဘၣ်မ့ၢ်ဂ့ၤန့ၣ် အိၣ်ဒီးအလုၢ်အပှ့ၤလီၤ. ခီပညီ တၢ်ဖိတၢ်လံၤမ့ၢ်တပာ်ဘၣ် မ့ၢ်တတီၢ်တၢ်နီတမံၤဘၣ်န့ၣ် ကါဖးဒိၣ်တခိၣ်န့ၣ် နဘၣ်ဟ့ၣ်ဝဲဃိးကလး အဝဲ 10000 တုၤ 800,000 ဒီးမ့မ့ၢ်လၢအတီၢ်တၢ်ဖိတၢ်လံၤအီၤဒ်န့ၣ် 4 ကလီၢ်တုၤ 12 ကလီၢ်န့ၣ်လီၤ. ဒီးမ့မ့ၢ်လၢမၠၣ်ဝတံၤ မၠၣ်ဝတံၤ နအိၣ်လၢမၠၣ်ဝတံၤ နမ့ၢ်ဟးထီၣ်န့ၣ် က့ၤ နမ့ၢ်က့ၤ ဘၣ်ဟ့ၣ်အိၣ်ဝဲကဒီးစ့ၢ်ကီးန့ၣ်လီၤ. မၠၣ်ဝတံၤအချၢ ဟဲနုာ်လီၤနာ်က့ဘၣ်ဟ့ၣ် အိၣ်လၢမၠၣ်ဝတံၤဝ့ၢ်ပူၤနာ်က့ ဟးထီၣ်နာ်က့နဘၣ်ဟ့ၣ်လီၤ. ပှၤနီၣ်သိလ့ၣ်လၢအပိာ်မုၣ်တဂၤစံးဝဲလီၤ. တဘျီတခီၣ်ပလဲၤဆှၢတၢ်ဖိတၢ်လံၤ ပလဲၤအခါပဟ့ၣ်ဒု ဒီးပဟ့ၣ်ဒုလံနီၤ ဒီးကျဲတဂ့ၤဘၣ်ပၠး မၤဝဲ ခီပညီအါတက့ၢ်ပနံာ်တၢ်ကၤကစၢ်လၢ အအိၣ်လၢကီၢ်ဒွဲပူၤလၢအဟဲထီၣ်ဝဲဒၣ်လၢကီၢ်ဆၢဒ်န့ၣ် ဟဲထီၣ်ဆှၢတၢ်ဖိတၢ်လံၤဒ်န့ၣ်မ့ၢ်နီၤ တဖၣ်န့ၣ်မ့ၢ်နီၤ တဲဝဲဒၣ် နဘၣ်ဟ့ၣ်ဒု တကးဒံးဘၣ် နလဲၤတၢ်လၢတၢ်ဘၢၣ်စၢၤကျဲတဂ့ၤကျဲ ကပံာ်လီၤဘျၢၣ်ဒီးကါဟးဂီၤဘၣ်ဘှီပၠး တၢ်ဆၢကတီၢ်ယံၤဝဲဒၣ်လၢအနွံ ဆၢကတီၢ်ခဲဖးအါဒီး မၠၣ်ဝတံၤန့ၣ် ကျဲတဂ့ၤလၢၤဘၣ်ခဲန့ၣ် တၢ်စူၤခါအံၤ ပဘၣ်လ့ၣ်လိၤဝဲအစှၤကတၢၢ်လၢအနွံညါမ့ၢ်နီၤ ကဘၣ်နီၣ်ကဘၣ်ဒိၣ်သ့ၣ်တဖၣ် မ့မ့ၢ်လၢအပူၤကွံာ်န့ၣ် မ့ၢ်လ့ၣ်လိၤလၢ အ့ရှါကျဲဒီး နနီၣ်လၢအနၣ်ရံၣ်ဖီခိၣ်တတုၤလီၤမ့ၢ်နီၤ ကျဲဂ့ၤမ့ၢ်နီၤ သနာ်က့မ့မ့ၢ်လၢပစိၤဆၢကတီၢ်ခါလၢက့ၤဘၣ်လၢ 2003 ခါန့ၣ်မ့ၢ်နီၤ လၢ 2003 2004 စိၤဆၢလၢခါဒီး အဝဲကျဲဒီး အဝဲတၢ်ယီၤခါဒီး နအိၣ်ဖဲမၠၣ်ဝတံၤ နကက့ၤလီၤတုၤဖဲ အဝဲကီၢ်ကရ့ၣ်န့ၣ် ဒ်နဘၣ်က့ၤတနံၤမုၢ်ညါယ့ၤ ဒီးကါန့ၣ် မ့မ့ၢ်လၢခံဒီး အ့ရှါကျဲမုၢ်ဟဲထီၣ်ခါန့ၣ် ပှၤလ့ၣ်လိၤဝဲလၢနၣ်ရံၣ်ဖီခိၣ်လီၤ ချ့လီၤမး သနာ်က့ခဲအံၤ ပှၤပ့ၤအ့ရှါကျဲမုၢ် ကျဲသ့ၣ်တဖၣ်တဂ့ၤလၢၤဘၣ် ဘၣ်လ့ၣ်လိၤကဒါလၢတီကၠါလၢ ကပ့ၤကဘျၢၣ်ကျါပှၢ်လၢ်ကျါကျဲအဃိန့ၣ် တံာ်တာ်ဝဲတၢ်ဆၢကတီၢ်လၢအနွံညါန့ၣ်လီၤ. တဲဝဲဒၣ်လဲၤဘျီကဲဘျီကဲမ့ၢ်နီၤ ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ် တဲဝဲဒၣ်လၢတၢ်လ့ၣ်လိၤဖီခိၣ်အံၤန့ၣ် နဘၣ်တၢ်အီၣ်တၢ်အီအပှ့ၤစ့ၢ်ကီးလၢာ်ပၠး နီၢ်နီၢ်ဒီးတကြၢးလၢ အဝဲလဲၤတပာ်ပဟ့ၣ်ဒုလံမး ဟဲက့ၤတပာ်တကြၢးလၢကဘၣ်ဟ့ၣ်လၢၤဘၣ်နီၢ်နီၢ်န့ၣ် လၢ BGF က့ၤသ့ၣ်တဖၣ်န့ၣ် သနာ်က့န့ၣ် အဝဲသ့ၣ်ဃ့ဝဲလီၤ. အဝဲကါဖိဒီးတတီၢ်တၢ်နီတမံၤဘၣ်န့ၣ် 2 ကလး, ကါဖးဒိၣ်ဒုး 8 ကလး နဘၣ်ဟ့ၣ်ဒုဒ်န့ၣ်လီၤ. ကယဲၢ်မ့ၢ်ဖးဒီး မၠၣ်ဝတံၤ နလဲၤဒၣ်က့ၤဒၣ်ဘၢၣ်စၢၤန့ၣ် တၢ်ဘၢၣ်စၢၤယံၤဝဲသၢနွံသီတီၢ်ပူၤန့ၣ်လီၤ. နအီၣ်နအီနပှ့ၤဘၣ်တၢ်လၢတၢ်ဖိတၢ်လံၤ လၢဘူၣ်လၢစ့မ့ၢ်ဂ့ၤ တၢ်တီပနံာ်တၢ်ကၤတဖၣ်စ့ၢ်ကီး ဘၣ်ဟ့ၣ်ပၠးဒီးခိသွဲတကးဘၣ်တၢ်ဖိတၢ်လံၤတနီၤန့ၣ် ဆူဝဲဒၣ်အိၣ်ဝဲစ့ၢ်ကီးန့ၣ်လီၤ. ကျဲလီၢ်လံၤတကပၤနာ်က့ မ့မ့ၢ်လၢကီးတရံးဝ့ၢ်တကပၤန့ၣ် ဝ့ၢ်ပူၤတကပၤန့ၣ် သုးမီၤစိရိၤတကပၤတအိးထီၣ်ဝဲဘၣ်, နတကပၤန့ၣ်မ့ၢ်နီၤ တအိးထီၣ်ဝဲဘၣ်အဃိ ကါတဖၣ်ဘၣ်လ့ၣ်လိာ်ဝဲလၢ ယၣ်ကိၣ် ပျၢ်မဒဲ ပျၢ်မဒဲ ပျၢ်မဒဲဒီးနဘူ ခီပညီန့ၣ် နဘူ ခီပညီလ့ၣ်လိာ်ဝဲသုးက့ 7 ဒီးသုးက့ 6 အဆၢမ့ၢ်နီၤ နဘူ ဒီးသဝီတဖျၢၣ်ဒီးတဖျၢၣ်အဘၢၣ်စၢၤကျဲစဲးဃီၤသးသ့ၣ်တဖၣ်န့ၣ်လီၤ. တဘျီတခီၣ် တၢ်ကရၢကရိအဂၤတဖၣ်လၢအဖီၣ်စုကဝဲၤလၢတၢ်တသ့ၣ်ညါဘၣ်သ့ၣ်တဖၣ်စ့ၢ်ကီးနာ်က့ ဟဲပၢၢ်ထီၣ်အိၣ်လၢသဝီတဖၣ်အဘၢၣ်စၢၤဒီး နဘၣ်ဟ့ၣ်စ့ၢ်ကီးဒီး အဘူးအလဲစ့ၢ်ကီးန့ၣ်လီၤ. ထၢဝဲခိသွဲစ့ၢ်ကီးန့ၣ်လီၤ. မၠၣ်ဝတံၤဒီး ကီၢ်ဒွဲပူၤ ကါတီၣ်တၢ်ဖိတၢ်လံၤတဖၣ် လဲၤထီၣ်က့ၤလီၤဝဲ ဘၣ်ဟ့ၣ်ဝဲခိသွဲန့ၣ် ခီပညီနမ့ၢ်အိၣ်လၢဝ့ၢ်ပူၤ နမ့ၢ်ဟဲထီၣ်လၢမၠၣ်ဝတံၤကီၢ်ဆၢန့ၣ် ဟဲဆှၢတၢ်ဖိတၢ်လံၤသ့ၣ်တဖၣ်န့ၣ် ဟဲထီၣ်ဆှၢတၢ်ဖိတၢ်လံၤနီၤ ကိးသွဲ အဝဲ ဟဲထီၣ်တီၢ်မ့ၢ်ဂ့ၤ ဟဲထီၣ်လ့ၣ်လိၤ ဟဲထီၣ်ဆှၢတဖၣ်န့ၣ် တၢထံၣ်န့ၣ် တဲဝဲဒၣ်တၢ်ဖိတၢ်လံၤအပှ့ၤနဘၣ်ဟ့ၣ်လံ, ခံထံၣ်ထံၣ်နဘၣ်ဟ့ၣ်ဝဲက့ၤအပှ့ၤ, သၢထံၣ်ထံၣ်နဘၣ်နုာ်လီၤခီသဝီတဖၣ်စ့ၢ်ကီး နဘၣ်ဟ့ၣ်ဝဲအခိ, သဝီတဖျၢၣ်တဖျၢၣ်န့ၣ် ပှၤဃ့နၤခိ, လွံၢ်ထံၣ်ထံၣ်အီၤဒုန့ၣ် လၢတၢ်လဲၤတၢ်က့ၤအဖီခိၣ် နနီၢ်ကစၢ်ဘၣ်ထုးထီၣ်ဝဲတၢ်အီၣ်တၢ်အီအပှ့ၤ, ဒီးတၢ်ဆၢကတီၢ်ယံၤပၠးလၢကျဲ တၢ်ဖိတၢ်လံၤတနီၤ ဟးဂီၤအိၣ်ဝဲ ဒီးတၢ်ဖိတၢ်လံၤတနီၤ အလုၢ်အပှ့ၤ ခဲအံၤဒီးပှ့ၤဒိၣ်ထီၣ် နပှ့ၤအီၤဒီးပှ့ၤဒိၣ် နက့ၤဆါက့ၤနာ်က့စ့ၢ်ကီး နကပှ့ၤ နကဘၣ်ဆါက့ၤလၢအလုၢ်ဒိၣ်ပှ့ၤဒိၣ် ဒီးတကးဘၣ်မဲာ်ညါ အဝဲကဲထီၣ်တၢ်တံာ်တာ်စ့ၢ်ကီးအိၣ်ဝဲဒၣ်န့ၣ်လီၤ. ဒီးတၢ်ဖိတၢ်လံၤန့ၣ် ပှ့ၤဒိၣ်ထီၣ်စ့ၢ်ကီးလၢတၢ်လီၢ်ကိးပူၤဒဲးအဃိ အပူၤကွံာ်တနွံ သိလ့ၣ်တဖၣ်ဖဲကီးတရံးဟးထီၣ်နီၤ တိၤကၢ်န့ၣ်မ့ၢ်နီၤ တိၤကၢ်တဒါကၠိဟီၣ်ကဝီၤဖဲန့ၣ် ဂ့ၤန့ၣ် တဒါကၠိဂ့ၤန့ၣ် တၢ်တဲဝဲလၢတၢ်ကဟ့ၣ်အခွဲးလၢတၢ်ကစးထီၣ်ဒုးလ့ၣ်လိၤဝဲသိလ့ၣ်သ့ၣ်တဖၣ် ဘၣ်ဆၣ်သနာ်က့ဒီးတကတီၢ်ဃီဖဲန့ၣ်ဝံၤ တၢ်ဘိးဘၣ်ရၤလီၤစ့ၢ်ကီးဝဲဒၣ်လၢ မဲာ်သဝီတကပၤန့ၣ် တၢ်ကအိးထီၣ်ဝဲကျဲမုၢ် လၢကါဖးဒိၣ်သ့ၣ်တဖၣ်ကလ့ၣ်လိၤကသ့ဝဲအဂီၢ် တၢ်တီၣ်တၢ်ဖိတၢ်လံၤ ဘၣ်ဆၣ်သနာ်က့ ပှၤနီၣ်သိလ့ၣ်ဖိသ့ၣ်တဖၣ်ဒီး ပှၤဟီၣ်ကဝီၤဖိ ပှၤဘၣ်မူဘၣ်ဒါသ့ၣ်တဖၣ်လၢဘၣ်ထွဲဘၣ်ဃးတၢ်ဂ့ၢ်ဝဲအံၤ ထံၣ်လိာ်တၢၣ်ပီၣ်သကိးသးဝံၤ ဘၣ်ဆၣ်သနာ်က့ တုၤလၢခဲအံၤန့ၣ် တၢ်အိၣ်သးတကပၤ တၢ်အဆၢ အကံၢ်အစီတဖျါထီၣ်ဝဲနီတမံၤဒံးဘၣ်န့ၣ်လီၤ. အဝဲန့ၣ်သုနၢ်ပၢၢ်ကသ့လီၤဒီပုၢ်ဒီဝဲၢ်မ့ၢ်နီၤ. ဒ်လဲၣ်ဒ်လဲၣ်ဟီဒ်ဒီး ပှၤလၢအိၣ်ဖဲန့ၣ်တဖၣ်ဒီးကသ့ၣ်ညါလီၤမ့ၢ်နီၤ. ယဆိကမိၣ်န့ၣ် ဘၣ်ဟ့ၣ်ကိးတီၤဒဲးလီၤ နခီဒုမ့ၢ်နီၤ. ခိသွဲတဖၣ်ဒ်သနာ်က့ ခိသွဲတၢ်အိၣ်သးအဖီခိၣ်အံၤဒု မၤဘၣ်ဘၣ်ဒီပုၢ်ဒီဝဲၢ်နီၤ. အဝဲန့ၣ်မ့ၢ်ဝဲဒၣ်ပှၤလၢအတီပနံာ်တၢ်ကၤသ့ၣ်တဖၣ်နီၤ ဘၣ်ဟ့ၣ်တၢ်ခိသွဲဒ်န့ၣ်ကိးဝဲနီၤ. မ့မ့ၢ်လၢအမဲရကၤဒ်အံၤစ့လီၤနီၤ company ခါ စဲးဝဲသးဘၢဘၢလီၤမ့ၢ်နီၤ. ဘၣ်မနုၤအဃိလဲၣ် ဘၣ်ခါဒီး မ့ၢ်ဘၣ်ဘီမ့ၢ် company ပှၤဆဲးကျိးန့ၢ်နၤမ့ၢ်နဘီသ့ ဒီးန့ၣ်နီၣ်လၢလါလဲဖီခိၣ်နၣ်ရံၣ်ဖီခိၣ် ဒီးအိၣ်ဒီး safety တၢ်ကဟုကယာ်ခဲလၢာ်လီၤမ့ၢ်နီၤ. သိလ့ၣ်ဟးမုၢ်ဟးဂီၤမ့ၢ်ဂ့ၤန့ၣ် အဝဲနကစၢ်န့ၣ်တၢ်ကိၢ်တၢ်ဂီၤတအိၣ်ဘၣ် နလဲၤတၢ်က့ၤတၢ်ဒီး အ့စ့လီၤ ဝဲတၢ်လၢတၢ်ပှဲၤမ့ၢ်နီၤ. ဒ်န့ၣ်အသိးစ့ၢ်ကီး မ့မ့ၢ်လၢန့ၣ်ဟီဒု နနီၣ်န့ၣ် company ခါ နတၢ်အိၣ်သးတဂ့ၤဘၣ် နကစၢ်စံး နကစၢ်ဘၣ်ထုး နဘၣ်အီၣ်လၢကစၢ်ကလိကျါ ဘၣ်ထုးအီၣ်လၢအယ့သ့ၣ်တဖၣ်ခဲလၢာ်လီၤမ့ၢ်နီၤ. အဃိတၢ်နးတခါလီၤ. အဝဲန့ၣ်မ့ၢ်စ့ၢ်ကီးလီၤမ့ၢ်နီၤ. အဝဲန့ၣ်မ့ၢ်လၢကမျၢၢ်တပၤတၢ်အိၣ်သး ဒီးပကလဲၤကဒီးဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဘၣ်ထွဲဘၣ်ဃးဝဲလၢသုးက့ခံတကပၤတၢ်ဂ့ၢ်တၢ်ကျိၤ တၢ်ကစီၣ်ဒီပုၢ်ဒီဝဲၢ်မ့ၢ်နီၤ. ဘၣ်ဃးဝဲလၢကဲဘါသုးတကပၤမ့ၢ်နီၤ. ဒီးတၢ်ကစီၣ်ခိၣ်တီန့ၣ်မ့ၢ်ဝဲဒၣ်ဒ်အံၤမ့ၢ်နီၤ. သုးက့ခံဒီၣ်ဖးကိၣ်ကီၢ်ဆၣ်နီၤ လ့ၣ်သိး လၢအဝဲဒၣ်မုၢ်ထီၣ်တကပၤ လၢပသ့ၣ်ညါဝဲလၢကဲဘါ အသုးလၢအလဲၤထီၣ်ဝဲသုးမီၤစိရိၤတၢ်မၤလိဝံၤတဖၣ် သုးမီၤစိရိၤကိးက့ၤကဒါက့ၤအဝဲသ့ၣ်လၢကဘၣ်လဲၤလီၤမူဒါဘၣ်ဆၣ်တလဲၤဝဲနီတဂၤလၢၤဘၣ်နီၤ တဲဝဲဒၣ်မ့ၢ်နီၤ. သုးမီၤစိရိၤ အဝဲသုးမီၤစိရိၤ လၢကဒုးအိၣ်ထီၣ်ဝဲဒၣ်ကဲဘါအသုးမုၢ်ဒိၣ် ဒီး ဒုးထီၣ်ဝဲဒၣ်ကဲဘါတဖၣ်သုးတၢ်သိၣ်လိဝံၤ တၢ်သိၣ်လိဝံၤ ပှၤလၢအဟဲက့ၤလၢသဝီတဖၣ်ဟဲက့ၤအိၣ်လၢဟံၣ်တဖၣ် လီၤဆီဒၣ်တၢ်ပှၤကဲဘါလၢအအိၣ်ထူလံၤ အအိၣ်ထူလံၤလၢအဝဲကီၢ်သူလ့ၤတၢ်ပၢဟီၣ်ကဝီၤပူၤ လၢအမ့ၢ်ဝဲ KNU တီအူကီၢ်ရ့ၣ် ဒီၣ်ဖးကိၣ်အကီၢ်ဆၣ် လ့ၣ်သိးမုၢ်ထီၣ်သဝီတဖၣ်မ့ၢ်ဂ့ၤ သုးမီၤတဖၣ်ပူၤန့ၣ် သုးမီၤစိရိၤကိးကဒါက့ၤအဝဲသ့ၣ် ကိးကဒါက့ၤအဝဲသ့ၣ်လၢ အဝဲ ပှၤလၢထီၣ်တၢ်သိၣ်လိဝံၤန့ၣ် ဒီးကလီၤဘၣ်က့ၤမူဒါ ကဟဲဟံးထီၣ်ဖီၣ်ထီၣ်မူဒါ ဘၣ်တၢ်လိၣ်ဘၣ်အဝဲသ့ၣ်လၢသုးမီၤစိရိၤန့ၣ် အဝဲသ့ၣ်တလဲၤဝဲနီတဂၤလၢၤဘၣ်န့ၣ်လီၤ. ခီပညီပှၤလၢဟဲက့ၤတုၤတဖၣ်န့ၣ် တလဲၤဝဲနီတဂၤလၢၤဘၣ်နီၤ. ဟီၣ်ကဝီၤဖိတဖၣ်စံးဝဲဒၣ်စ့ၢ်ကီးလီၤ. ဆၢကတီၢ်ဖဲနီၤ လါ January 2024 အဆၢကတီၢ်အခါန့ၣ် ဟီၣ်ကဝီၤဖိတဖၣ်စံး ဟီၣ်ကဝီၤဖိတဖၣ်စံးဝဲလီၤ. ဒီးဝဲဒၣ် ဖဲန့ၣ်အခါန့ၣ်နီၤ ဒီး ပြည်သူ့စစ် ပှၤဘၣ်မူဘၣ်ဒါဒီး သုးမီၤစိရိၤဒီးဒူသဝီခိၣ်နၢ်တနီၤ ကညီစၢၤသွဲၣ်ကဲၤဘါ အိၣ်ဆိးဝဲအါကတၢၢ်တၢ်လီၢ်ဟီၣ်ကဝီၤ ဒူသဝီတဖၣ်လၢအအိၣ်ဖဲ လ့ၣ်သိးဟီၣ်ကဝီၤပူၤမ့ၢ်ဂ့ၤ, ဒီးယ့ၤတၢ်ၡ့ဟီၣ်ကဝီၤပူၤမ့ၢ်ဂ့ၤတဖၣ်န့ၣ် အဝဲသ့ၣ်ဘၣ်တၢ်နုာ်လီၤကွဲန့ၢ်လွဲန့ၢ်အဝဲသ့ၣ် စံယိၤဝဲသ့ၣ် ဒီးတဲန့ၢ်အဝဲသ့ၣ်လၢ တၢ်ကဒုးအိၣ်ထီၣ်ဝဲကဲၤဘါသုးမုၢ်ဒိၣ်ဝံၤ ဒီးတၢ်ဟ့ၣ်အဝဲသ့ၣ်မဲတၢ်ဖးသ့ၣ်တဖၣ်ဝံၤ ဒီးတနီၤနီၤလဲၤဝဲ လၢတၢ်ကွဲန့ၢ်လွဲန့ၢ်အဝဲသ့ၣ်လၢကျဲဘိဘိကလုာ်လုာ်အဖီခိၣ် ခီပညီဒ်သိးလၢ ပှၤစံယိၤဝဲသ့ၣ်ဒီးလဲၤဝဲဒၣ်ဒီဒူၣ်လီၤမ့ၢ်နီၤ. လဲၤဝဲဖဲန့ၣ်ဒီး ဘၣ်တၢ်ဒုးထီၣ်အဝဲသ့ၣ်သုးတၢ်သိၣ်လိဖဲ ပဲခူကီၢ်ခီဟီၣ်ကဝီၤ လီၤကိးဒၣ်အိၣ်တွ့ကီၢ်ဆၣ်အပူၤဟီၣ်ကဝီၤဖဲန့ၣ်န့ၣ်လီၤ. သုးမီၤစိရိၤဒုးထီၣ်ဝဲဒၣ်တၢ်သိၣ်လိဖဲန့ၣ်န့ၣ်လီၤ. တဲဝဲဒၣ် အဝဲသ့ၣ်ထီၣ်ဝဲဒၣ်သုးတၢ်သိၣ်လိဝံၤ တၢတဖု ခီပညီ အပတ်စဉ် 1 မ့ၢ်နီၤ ပှၤတဖု အပတ်စဉ် 1 တဖုန့ၣ် အဂံၢ်အဘါန့ၣ် ကအိၣ်ဝဲဒၣ်ခဲလၢာ်ခဲဆ့န့ၣ် ဖဲန့ၣ်အဂၤလၢ 300 ဃၣ်ဃၣ်ညါ သနာ်က့ပှၤ 50 ဂၤအံၤ လၢအကျါပှၤ 50 ဂၤမ့ၢ်နီၤ ဟဲက့ၤအိၣ်က့ၤဝဲလၢအသဝီဝံၤ တၢ်ကဘၣ်စဲးဖီၣ်ထီၣ်ကဒါက့ၤသုးမီၤစိရိၤ စုဒုၣ်စုတီၤဖီလာ် ဂ့ၢ်ဂီၢ်အူတၢ်ဖံးတၢ်မၤသ့ၣ်တဖၣ်လၢတၢ်လိၣ်ဘၣ်အဖီခိၣ်အံၤန့ၣ် သုးမီၤစိရိၤဆဲးကျိးဒီးက့ၤအဝဲသ့ၣ်ဘၣ်ဆၣ်သနာ်က့ တလဲၤဝဲနီတဂၤလၢၤဘၣ်န့ၣ် ဟီၣ်ကဝီၤသဝီဖိတဂၤစံးဝဲဒၣ်န့ၣ်လီၤ. ပှၤသဝီဖိ ပှၤသဝီဖိဖဲန့ၣ်တဂၤစံးဝဲဒၣ် တၢ်သဝီကပၤန့ၣ် ပှၤလဲၤထီၣ်တၢ်သိၣ်လိတၢတဖုဒီး ဟဲက့ၤအိၣ်က့ၤလၢသဝီပူၤဒီး ကအိၣ်ဝဲအဂၤ 50 ညါ တဲဝဲဒၣ်မ့ၢ်နီၤ. ဆၢကတီၢ်ခဲအံၤ အဝဲသ့ၣ် အိၣ်က့ၤဝဲလၢသဝီပူၤအကစၢ်ဟံၣ်လီၤ. အဝဲသ့ၣ်အခိၣ်အနၢ်လၢအလဲၤထီၣ်တၢ်သိၣ်လိလၢ ဘၣ်တၢ်ဟဲကွဲန့ၢ်အဝဲသ့ၣ်လၢမီၤစိရိၤသ့ၣ်တဖၣ်န့ၣ် ကိးအဝဲသ့ၣ်ဘၣ်ဆၣ်တကနၣ်ဃုာ်ဝဲလၢၤဘၣ်. အခိၣ်အနၢ်တဖၣ်ဟဲကိးအဝဲသ့ၣ်လၢဟံၣ်စ့ၢ်ကီး ဟဲကိးဝဲတဘူၣ်လၢၤ ဟဲကိးတဘူၣ်ဘၣ်န့ၣ်လီၤ. ခီပညီပှၤတကိးတလဲၤဘၣ်, ပှၤဟဲကိးလၢဟံၣ်နာ်က့ကိးတဘူၣ်ဘၣ်မ့ၢ်နီၤ ဟဲတဘူၣ်ဘၣ်. ပှၤလဲၤထီၣ်တၢ်သိၣ်လိတၢတဖုအံၤ KNU သ့ၣ်ညါဝဲဒၣ်ကိးဂၤဒဲးအဃိ ပှၤသးစၢ်လၢခံတဖၣ် အမံၤအိၣ်ဒံးဝဲလၢစရီပူၤလၢမီၤစိရိၤဃုထၢပာ်ဝဲန့ၣ် တလဲၤထီၣ်ဝဲသုးတၢ်သိၣ်လိတဘူၣ်လၢၤစ့ၢ်ကီးနီတဂၤလၢၤဘၣ်န့ၣ်လီၤ. တၢ်နီၢ်နီၢ်တခီန့ၣ် လၢ KNU တၢ်ဃိထံအဖီခိၣ်ဒီး KNLA ဟီၣ်ကဝီၤပူၤတၢ်အိၣ်သးအံၤန့ၣ် ပှၤလၢအလဲၤထီၣ်ဝဲဒၣ်ကဲၤဘါသုးတၢ်သိၣ်လိတၢတပတီၢ်တၢဖုန့ၣ် အပတ်စဉ် 1 န့ၣ် အဂံၢ်အဘါန့ၣ် ခဲလၢာ်အိၣ်ဝဲဒၣ် 300 ဃၣ်ဃၣ်ညါ အဂၤ 300 ဃၣ်ဃၣ် ခီဖျိတနီၤဘၣ် ခီဖျိတနီၤန့ၣ် ဖဲတၢ်သိၣ်လိဝံၤအဆၢကတီၢ် ဘၣ်လီၤဝဲမူဒါလၢ တီအူ သးဒီ လ့ၣ်သိး ဒီးယၤဒိ အဝဲသုးမီၤစိရိၤအဂ့ၢ်စခါ သုးကလၢၤသ့ၣ်တဖၣ် အသ့ၣ်ဘၣ်လီၤတွဲဃုာ်ဝဲမူဒါဖဲန့ၣ် အိၣ်ဝဲစ့ၢ်ကီးန့ၣ်လီၤ. တနီၤဘၣ်တၢ်ဆှၢဝဲသ့ၣ်ဆူတၢ်မဲာ်ညါ တၢ်ဒုးပျီအိၣ်ဝဲလီၤ. ဒီးဆၢကတီၢ်ဖဲလါယူၤအသီ 20 2024 အနံၤန့ၣ် ပဲခူကီၢ်ခီနီၤ ဟီၣ်ကဝီၤတီအူ ပဲခူကီၢ်ခီဟီၣ်ကဝီၤ တီအူကီၢ်ရ့ၣ်ပူၤ သုးမီၤစိရိၤကဘီယူၤဒုးသုးအပျီဝဲၤလီၢ်ဟီၣ်ကဝီၤ ကလံၤထံးကီၢ်ခီ ဟီၣ်ကဝီၤသုးဝဲၤလီၢ်ခိၣ်သ့ၣ် အဝဲ ပသ့ၣ်ညါလၢကီၢ်ခီခိၣ်လၢအမ့ၢ်ဝဲလၢကၠံသ့ၣ်နီၤ အမံၤလၢကၠံသဲၣ်နီၤ ကၠံသဲၣ်တဂၤန့ၣ် အဝဲဟဲထီၣ်မၤဝဲတၢ်မၤလၤကပီၤဝဲဒၣ်ဘၣ်ဃးဝဲဒၣ်လၢ တၢ်ဟ့ၣ်လီၤအးလီၤဝဲတၢ်စုကဝဲၤဆူ ပြည်သူ့စစ် အစုပူၤအခါန့ၣ် ပၣ်ဃုာ်ဝဲဒၣ်ဒီးကဲၤဘါအသုးလၢအလဲၤထီၣ်တၢ်သိၣ်လိတၢတဖုန့ၣ် လၢအအိၣ်တ့ၢ်ဝဲလၢသုးမီၤစိရိၤအတၢ်ပၢတၢ်ဆှၢဖီလာ်တဖၣ်န့ၣ် ဘၣ်တၢ်အးလီၤစ့ၢ်ကီးဒီးအဝဲသ့ၣ်ဒီးတၢ်စုကဝဲၤန့ၣ် သးဒီဟီၣ်ကဝီၤပှၤတၢ်ပၢၢ်ဆၢဖိလၢဃိထံတၢ်ကစီၣ်တဂၤသ့ၣ်ညါဝဲဒၣ်န့ၣ်လီၤ. KNU တီအူကီၢ်ရ့ၣ်အံၤန့ၣ် KNLA သုးက့နီၣ်ဂံၢ်ခံတၢ်ပၢဟီၣ်ကဝီၤပူၤန့ၣ် ဘၣ်ဃးဒီးပှၤလၢအကရၢကရိထီၣ် ထၢဖှိၣ်ပာ်ဖှိၣ်ထီၣ်အသးလၢ ကရၢကရိထီၣ်န့ၢ်တၢ်လၢသုးမီၤစိရိၤအဂီၢ်တဖၣ် ပှၤလၢအတီခိၣ်ရိၣ်မဲ ဒီးဒုးဘၣ်ကီဘၣ်ခဲ မၤတံာ်တာ်ဝဲဒၣ် KNU KNLA အတၢ်ဟူးတၢ်ဂဲၤတဖၣ်န့ၣ် တၢ်ကဟံးထီၣ်ဖီၣ်ထီၣ်အဝဲသ့ၣ်အဂ့ၢ်အဝီန့ၣ် ဖဲလါမ့ၤ 7 သီ 2024 အခါန့ၣ် KNU KNLA သုးက့နီၣ်ဂံၢ်ခံဟ့ၣ်ပလီၢ်ဝဲလီၤ. ပှၤလၢအဟးထၢတၢ်ကရၢကရိ ဟးထၢကရၢကရိထီၣ်ဝဲတၢ်တဖၣ်န့ၣ် လၢသုးမီၤစိရိၤအဂီၢ်န့ၣ် KNU ခိၣ်နၢ်သ့ၣ်တဖၣ်ကိးထံၣ်လိာ်ဝဲသ့ၣ်ဒီးဘၣ်တၢ်တဲနၢ်ပၢၢ်ဝဲသ့ၣ်စ့ၢ်ကီးလီၤ. ကဲၤဘါလၢအလဲၤထီၣ်တၢ်သိၣ်လိဟဲက့ၤအိၣ်လၢသဝီပူၤတဖၣ် ကအိၣ်ဝဲဒၣ်အဂၤ 50 ဘၣ်တၢ်မၤနီၣ်မၤဃါဝဲအမံၤအသၣ်စရီခဲလၢာ်လၢ KNU တကပၤဒီး အဝဲသ့ၣ်အၢၣ်လီၤတူၢ်လိာ်အသးစ့ၢ်ကီးလၢတလဲၤဝဲဒၣ်လၢသုးမီၤစိရိၤအတၢ်ဖံးတၢ်မၤအပူၤလၢၤဘၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိတၢ်န့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတခါမ့ၢ်နီၤ ခီပညီဒီးလၢနပၤန့ၣ်နာ်က့ ဟီၣ်ကဝီၤတၢ်လီၢ်အါတီၤဒီး ပကကွၢ်လၢတၢ်အိၣ်သးတကပၤဒီးနီၤ ပမ့ၢ်က့ၤကွၢ်လၢပၢပြးသနူနီၤ ဒီးဒုးယၤသနူသ့ၣ်တဖၣ်န့ၣ် တနံၤဒီးတနံၤန့ၣ် မ့မ့ၢ်လၢနကဲဘၣ်ခိၣ်နၢ်ဖဲန့ၣ် ဟီၣ်ကဝီၤဖဲန့ၣ်ဒီး နခိၣ်သၣ်ဃံသးစ့ၢ်ကီးလီၤမ့ၢ်နီၤ ပမ့ၢ်က့ၤဆိကမိၣ်ကယီကယီန့ၣ် ပမ့ၢ်ကွၢ်တၢ်လၢဆိကမိၣ်တၢ်လၢအဖုၣ်ဒီး တဲတမှံတဲကၠီၤကလီဒီး မ့ၢ်တၢ်လၢပတဲသ့ကိးဂၤဒဲးလီၤမ့ၢ် သနာ်က့တၢ်အိၣ်သးအဖီခိၣ်န့ၣ်အီၤဒ်န့ၣ် ပမၤစၢၤလၢ ပနီၣ်ဂံၢ်နီၣ်ဘါမ့ၢ်တသ့နာ်က့ လၢတၢ်စံးတၢ်ကတိၤ တၢ်စံးဘျုးစံးဖှိၣ်အဖီခိၣ်သနာ်က့ဒီး ပကြၢးဟ့ၣ်ဂံၢ်ဟ့ၣ်ဘါလိာ်ပသးလၢကျဲလၢအဂ့ၤမ့ၢ်နီၤ သနာ်က့မ့မ့ၢ်လၢတဘၣ်တပူၤဘၣ်သ့ၣ်တဖၣ်ဒီးလဲၤသးမ့ၢ်တလံၤတပျၢ်ဒီး မ့ၢ်ဘၣ်ပာ်ဖျါဒီးပဘၣ်ပာ်ဖျါဒ်န့ၣ် အိၣ်ဝဲဒၣ်စ့ၢ်ကီးလီၤမ့ၢ်နီၤ. OK ဒ်လဲၣ်ဒ်လဲၣ်ဂ့ၤနီၤ တၢ်ပမ့ၢ်က့ၤကွၢ်ဒီးတကပၤနီၤ လၢ အဝဲ လၢရၤမတံဟီၣ်ကဝီၤတကပၤန့ၣ်အီၤဒီး ပ ပသ့ၣ်ညါလၢခိသွဲတဖၣ်လုၢ်ဒိၣ်ပှ့ၤဒိၣ်လီၤနီၤ, ပမ့ၢ်က့ၤကွၢ်လၢတၢ်အိၣ်သးအဖီခိၣ် ဟီၣ်ကဝီၤတၢ်လီၢ်တတီၤနီၤ, ဒီးတၢ်လဲၤခီဖျိတၢ်ဖိတၢ်လံၤသ့ၣ်တဖၣ်ဒီး လၢအလီၢ်အကျဲဒီး ပှၤမ့ၢ်ထၢနဘၣ်ဟ့ၣ်လီၤမးနီၤ, သနာ်က့ဒီး တကပၤအီၤဒုန့ၣ် ဒိးသန့ၤထီၣ်သးလၢ အဝဲဒၣ် ပှၤတဖုဒီးတဖုဘၢၣ်စၢၤမးနီၤ, ခီပညီနၤစုကဝဲၤယၤစုကဝဲၤအဃိန့ၣ် အိၣ်ဒီးတဂၤလၢတၢ်ခွဲးတၢ်ယာ်အဃိန့ၣ် မၤတဘၣ်စ့ၢ်ကီးဘၣ်မးနီၤ, သနာ်က့ဒီးကမျၢၢ်ဒီးတမၤဘၣ်တအီဘၣ်စ့ၢ်ကီးဘၣ်နီၤ, တမၤဘၣ်ဒီးတသ့ဘၣ်စ့ၢ်ကီး တလဲၤဘၣ်ဒီးကျဲတအိၣ်ယံၤဘၣ်နီၤ, မၤတစဲးအီၣ်ဘၣ်တစဲးဒ်န့ၣ်မးနီၤ, သနာ်က့ဒီးမၤလဲၤသးကယီကယီနီၤ, တနံၤဒီးတနံၤ တၢ်အိၣ်သးဟီၣ်ခိၣ်ချၢအံၤနမၤဘၣ်ဘၣ်နီၤ, တမ့ၢ်ထဲလၢပကညီကီၢ်တတီၤဘၣ်, ဟီၣ်ခိၣ်တၢ်အိၣ်သးအံၤ နမ့ၢ်ရ့ဒီး ဖှံဒီး တၢ်လီၢ်ဒီဒူၣ်ဒီထၢလီၤနီၤ, တၢ်ဖှီၣ်တၢ်ယာ်အိၣ်, တၢ်လၢအဝဲဒၣ်ခါန့ၣ် အဝဲပကတဲတၢ်ဖှီၣ်တၢ်ယာ်အိၣ်, ဒီးတၢ်တတနါအိၣ်လီၤ, သနာ်က့တၢ်လၢလီၤဆီ လၢပပှၤကလုာ်ကညီဖိအဂီၢ်တခါန့ၣ် မ့ၢ်ဒ်တၢ်လၢပကညီဖိန့ၣ် အတကဲဒိၣ်ဘၣ်သနာ်က့အဖှီၣ်တသ့ဘၣ်မးနီၤ, အဝဲ normal လီၤ ပကတဲဒိၣ်နီၤ, normal လီၤ, နကဲဒိၣ်အါဒီးနတၢ်မၤအါလီၤ ဒီပုၢ်ဒီဝဲၢ်, နကဲဒိၣ်န့ၣ် ပှၤကဲဒိၣ်ကဲသထ့, နကဲဒိၣ်အါနီၤ နကဲသထ့, နအိၣ်ဒီးတၢ်ခွဲးတၢ်ယာ် နတၢ်ဆိကမိၣ်အါဒီး နတၢ်ဖံးတၢ်မၤအါလီၤ, နတအိၣ်ဘၣ်မုာ်မုာ်ခုၣ်ခုၣ်ဒ်သိးပှၤပတီၢ်မုၢ်ဖိ ဒိးလိာ်ဘၣ်ဒီပုၢ်ဒီဝဲၢ်နီၤ, အဝဲယဆိကမိၣ်ပှၤလၢအမၤဘၣ် business မ့ၢ်ဂ့ၤ, အမၤလၢစဲဖၣ် အကသ့ၣ်ညါလီၤဝဲလီၤမးနီၤ, တၢ်ဆၢကတီၢ်နကဘၣ်ဟ့ၣ်အါန့ၢ်ဒံးလၢ နလဲၤမၤပှၤဂၤတၢ်ဆၢကတီၢ်ဒံးမးနီၤ, တၢ်လၢနမ့ၢ်အိၣ်ဒီးနတၢ်ဖံးတၢ်မၤန့ၣ် သနာ်က့ဒီးအကျိၤအကျဲအိၣ်ဝဲဒၣ်န့ၣ်လီၤ. ဒ်သိးပဝဲဒၣ် မၤတနံၤဝဲတနံၤ အီၣ်တနံၤအီၣ်တနံၤဝဲလီၤမးနီၤ, ကဲဒိၣ်ဒီးကဲဒိၣ်တန့ၢ်ဘၣ်, အဝဲပကတဲဖှီၣ်တမ့ၢ်လၢဖှီၣ်ထဲန့ၣ်တဘၣ်, အိၣ်ဖဲမုၢ်ဆ့ၣ်မုၢ်ဂီၤဒ်န့ၣ်လီၤမးနီၤ, ဒ်န့ၣ်သိးစ့ၢ်ကီး ဒ်န့ၣ်သိးစ့ၢ်ကီး ပှၤလၢကီၢ်ပူၤသ့ၣ်တဖၣ်ဒီး ဃုအီၣ်ဃုအီဝဲနီၤ, ကအီၣ်ဘၣ်ကအီဘၣ်ဝဲအဂီၢ်နီၤ, ဒီးစီၤတၢ်မ့မ့ၢ်ပကညီဖိန့ၣ် ပဘၣ်ဆိၣ်ဂ့ၤဒိၣ်တစဲး သနာ်က့ဒီး တၢ်ဆီၣ်သနံးပှၤအံၤန့ၣ် နာ်န့ၢ်ဒံးကလုာ်ဒူၣ်အဂၤဒီးပသ့ၣ်ညါစ့ၢ်ကီးလီၤမးနီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်အိၣ်သးလၢကညီကီၢ်စဲၣ်တကပၤဒီး ပကထံၣ်ဝဲလၢတၢ်အိၣ်သးကလုာ်ကလုာ်လီၤ. အခဲအံၤစ့ၢ်ကီး တၢ်ကစီၣ်လၢယကတဲပၠးလီၤ ဒီပုၢ်ဒီဝဲၢ်အိၣ်တခါန့ၣ် သနာ်က့ယတတဲလၢအထီလၢၤဘၣ်မးနီၤ. အဝဲဒၣ်ဘၣ်ဃးလၢ အဝဲကိးကၢ်တပၤန့ၣ် တၢ်ဒုးက့ၤကဲထီၣ်ကဒါဒီးသုးမီၤစိရိၤဒီးလံနီၤ. အဝဲသ့ၣ်နာ်က့လၢတပၤန့ၣ်ဘၣ်ဒီး တၢ်ဖ့ၣ်ဆၢအိၣ်ထီၣ်ကဒီးလံ တၢ်ဘၣ်ဂ့ၤအိၣ်ထီၣ်လံ တၢ်ဒုးဆူၣ်ထီၣ်စ့ၢ်ကီးလီၤ. ဒီးပမ့ၢ်ကွၢ်လၢကလုာ်ဒူၣ်တပၤစ့ၢ်ကီးဒီး တၢ်ဒုးအိၣ်လီၤ. သနာ်က့ဒီး အဝဲသ့ၣ်ကဒဲဒဲနာ်က့ဘၢၣ်စၢၤဒီး တၢ်ဘံဘူစးခးအိၣ်လီၤ. လၢပကညီတပၤနာ်က့ဒီး လၢအကျိၤလၢအကျဲဒီးကမၤဝဲလီၤနီၤ. လၢအဝဲသ့ၣ်တၢ်ထံၣ်တၢ်တၢၣ်ပီဒ်လဲၣ်ဒီးကမၤဝဲလီၤ လၢတကပၤတကပၤမးနီၤ. သနာ်က့ဒီး အဝဲ တၢ်အိၣ်သးအဖီခိၣ်ခဲအံၤန့ၣ် ပဘၣ်ဒိးထံၣ်ဒိးနၢ် မ့ၢ်မုာ်မ့ၢ်နီၢ်အံၤမးနီၤ တၢ်တခါတခါလၢပကစံးကတိၤတဲလီၤန့ၣ်. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်မးနီၤ ဒီးသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုကိးဂၤဒဲးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအဂ့ၤ နၤလၢအဂ့ၤကိးဂၤဒဲးမးနီၤ.